ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 14 သီနီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါတၢ်ပၠးတၢ်ကစီၣ်အခိၣ်တီအိၣ်ဝဲသၢထံၣ်ဒီးနီၤ သုးက့သၢနီၤ ဖဲချၢၣ်လွံၢ်ထူၣ်ကီၢ်ဆၣ်အပူၤနီၤ စံးဘ့ၣ်သဝီနီၤ ပၢပြးခိၣ်နၢ်ပျူစောထီးကရၢ ခံဂၤနီၤ ဘၣ်တၢ်ခးသံအီၤ တၢ်ကစီၣ်ပာ်ဖျါနီၤ. ခံခါတခါန့ၣ်မ့ၢ်သုးက့လွံၢ်နီၤ ဖဲကီၢ်သီန့ၣ် ပဝဲဒၣ် KNDO ကညီကသးကရၢ ဖီၣ်န့ၢ်ချုးဝဲဒၣ်ဒုၣ်ဒါအပှၤမၤသံမ့ၣ်အူဖိနီၤ မံသးအခိၣ်တဂၤ တၢ်ကစီၣ်ပာ်ဖျါနီၤ. တၢ်ခါတခါန့ၣ်မ့ၢ်လၢသုးက့ဃုဖဲဝီၢ်ရ့ၣ်ကီၢ်ဆၣ်အပူၤနီၤ တၢ်ဒုးကဲထီၣ်ပယီၤသုးန့ၣ် ပံာ်တံၢ်ဃာ်ဝဲဒၣ်တၢ်ကၠိၣ်တီၣ်ကၠိၣ်လီၤ ကသံၣ်ကသီဒီးနီၤ တၢ်အီၣ်တၢ်အီ တၢ်ကစီၣ်ပာ်ဖျါ တၢ်ကစီၣ်သၢခါအံၤလီၤနီၤ. တဲဆိလၢသုးက့သၢနီၤ ပဝဲဒၣ်ပကိကီၢ်ဒိၣ်နီၤ ဖဲချၢၣ်လွံၢ်ထူၣ်ကီၢ်ဆၣ်အကိပူၤနီၤ စံးဘ့ၣ်သဝီနီၤ ပၢပြးခိၣ်နၢ်ပၣ်ဃုာ်ဝဲဒၣ်ဒီးပျူစောထီး အပှၤကရၢခံဂၤနီၤ ဃုာ်ဒီးအဝဲဒၣ်ပၢပြးခိၣ်နၢ်အမံၤလၢ မင်းမင်းဦး ဒီးပျူစောထီး ငစီၤ ခံဂၤန့ၣ်နီၤ တၢ်နုာ်လီၤခးဒီးဘၣ်ဒိဝဲနီၤ မ့မ့ၢ်လၢအပှၤခံဂၤန့ၣ် သံဂၤမဲာ်တဘျီဃီန့ၣ်လီၤနီၤ. ဖဲတနံၤညါ လါ January 14 သီနီၤ ဂီၤခီ 7 နၣ်ရံၣ်အဆၢကတီၢ် ဖဲညီနုၢ်မ့ၢ်ကီၢ်ဆၣ် စံးဘ့ၣ်သဝီပၢပြးခိၣ်နၢ် အိၣ်ဆူၣ်ယံၤမူမနီၤ မင်းမင်းဦး ဒီးပျူစောထီးသၢဂၤန့ၣ် အဝဲဟဲထီၣ်ဝဲဒၣ်လၢစံးဘ့ၣ်သဝီဒီး ကျောင်းတာသဝီအဘၢၣ်စၢၤ ဖဲဝ့ၢ်သဖၣ်အ့ ဝ့ၢ်သဖၣ်အ့ တၢ်လၢအ့န့ၣ် အဝဲဒၣ်ထံကမါမနီၤ လဲၤဖဲန့ၣ်အဆၢကတီၢ်န့ၣ် ပဝဲကမျၢၢ်တၢ်သုတဘၣ် အိၣ်ခိးဃာ်ဝဲအခိၣ်ဒီးနီၤ ခးဝဲဒၣ်ဒီးပှၤလၢဟဲပိာ်ကါခံပျူစောထီးအမံၤလၢ ပျူစောထီးမနီၤ အသးလွံၢ်ဒီးဒၣ်လွံၢ်အူ ပှၤခံဂၤန့ၣ် သံဂၤမဲာ်တဘျီဃီန့ၣ်လီၤနီၤ. မ့မ့ၢ်လၢပၢပြးခိၣ်နၢ်ဒီးအဝဲတဂၤန့ၣ် ဘၣ်ဒိဝဲဒၣ်နးနးကလဲာ်န့ၣ်လီၤနီၤ. ကန့ၣ်အသိးန့ၣ် တဲဝဲဒၣ်ပျူစောထီးအခိၣ်အဝဲဒၣ်ပၢပြးခိၣ်နၢ်တဂၤအံၤန့ၣ် အဝဲအိၣ်ဝဲလီၢ်ကဝီၤဖဲန့ၣ်န့ၣ် အမံၤဒိၣ်မးနီၤ ပှၤဘၣ်ပျံၤဘၣ်ဖုးအီၤတဒၣ် တဘျီန့ၣ် ဟးဃုန့ၢ်ကျိၣ်စ့လၢဟါမၢ်န့ၢ်ဆူၣ်ဟံးန့ၢ်ဆူၣ်ပှၤတၢ်န့ၣ်ယါ ကဲဒိၣ်ကဲထီထီၣ်ဘျီန့ၣ် အိၣ်ဝဲဒၣ်ဒီးမါဖိသၣ်တဂၤတဒၣ် မါဖိသၣ်န့ၣ် တ့န့ၢ်ဝဲဒၣ်ဒၢးတၢးတဖျၢၣ်နီၤ ဆှၢဝဲလၢ တၢ်မၤလိကၠိလၢပှၤပျ့ၢ်မၤဃံမၤလၤသး designer န့ၣ် ပှၤမၤဃံမၤလၤသး ယဝဲဒၣ်မၤတ့ဆူၣ်ဆ့ကၤမးနီၤ. ကန့ၣ်အသိးန့ၣ် တၢ်တဂၤအံၤန့ၣ် ပှၤအိၣ်ခိးဆီအီၤမးမးလီၤ. ဘၣ်ဆၣ်သနာ်က့တၢ်တဂၤအံၤ တၢ်ဆှါဒိၣ်မး အမံၤဖဲလဲၣ်န့ၣ်မး ပှၤတသ့ၣ်ညါဘၣ်တဒၣ် အမါ တုၤလၢအမါ အမါသးပှၢ်တၢ်ဝဲတသ့ၣ်ညါဘၣ်နီၤ တၢ်တဂၤလဲၤမံဖဲလဲၣ်မံ ကန့ၣ်အသိးတခါန့ၣ် ပှၤဘၣ်ဃုအီၤနးတချုးနီၤ ပှၤသ့ၣ်ညါဝဲလၢအဝဲဒၣ်ကဟဲထီၣ်ယါန့ၣ် ပှၤအိၣ်ခိးပၣ်ခိၣ်တဘျီန့ၣ် ပှၤနုာ်လီၤခးန့ၣ် ဘၣ်ဒိဝဲဒၣ်တသံတသံလီၤ တၢ်ဘၣ်ဒိဝဲလၢဟံၣ်ဖၢၣ်န့ၣ် အပှ့ၢ်လီၤလဲၣ်ညါဒ် မူ တမူလၢၤဘၣ်လံနီၤ မ့မ့ၢ်လၢအပှၤလၢဟဲထီၣ်ပိာ်အခံန့ၣ် သံဝဲဒၣ်ခံဂၤ ဒီးအဝဲန့ၣ်ခံဂၤန့ၣ် ဘၣ်ဒိန့ၣ် ဟဲထီၣ်ဝဲဒၣ်ပှၤ ဟဲထီၣ်ပှၤလွံၢ်ဂၤနီၤ ပျူစောထီးသၢဂၤဒီးအကစၢ်န့ၣ် ကလွံၢ်ဂၤမးနီၤ အဝဲဒၣ်ပၢပြးခိၣ်နၢ်န့ၣ် မံၤလၢမင်းမင်းဦးနီၤ ဒီးအပှၤသုးဖိအပှၤပျူသူ့စစ်န့ၣ် သၢဂၤ ကန့ၣ်အဃိန့ၣ် သံဝဲခံဂၤ ဘၣ်ဒိဝဲဒၣ်ခံဂၤဃုာ်ဒီးပၢပြးခိၣ်နၢ်န့ၣ် မ့ၢ်လၢသုးက့သၢလီၢ်ကဝီၤလၢ ချၢၣ်လွံၢ်ထူၣ်ကီၢ်ဆၣ်အကိပူၤနီၤ ထံၣ်ဘၣ်တၢ်ကစီၣ်ဖဲန့ၣ်တခါန့ၣ်လီၤနီၤ. ဒီးယကစးတဲဘၣ်လၢသုးက့ သုးက့လွံၢ်နီၤ သုးက့လွံၢ်လီၤဖဲကီၢ်သီနီၤ ပဝဲဒၣ် KNDO ပသးသုးကရၢသ့ၣ်တဖၣ် ဖီၣ်ချုးဝဲဒၣ်ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ် ဘၣ်ဃးလၢမံသးပှၤမၤပံာ်မ့ၣ်အူဖိအခိၣ်တဂၤနီၤ တၢ်ကစီၣ်ပာ်ဖျါဝဲနီၤ ဖဲကီၢ်သီကီၢ်ရ့ၣ် ကီၢ်ရ့ၣ်နီၤ ဘၣ်ဃးလၢပှၤမၤပံာ်မ့ၣ်အူဖိအခိၣ်တဂၤနီၤ အိၣ်ဝဲလၢပလီကီၢ်ဆၣ်နီၤ အကိပူၤန့ၣ်နီၤ ပဝဲဒၣ်ဖဲန့ၣ် ပလီကီၢ်ဆၣ်လီၢ်ကဝီၤ KNDO ကညီကသးသုးကရၢ သုးရ့ၣ်နွံနီၤ ဖီၣ်န့ၢ်ဝဲဒၣ်န့ၣ် စံးဝဲဒၣ်န့ၣ်လီၤနီၤ. ပှၤလၢဖီၣ်န့ၢ်ဝဲဒၣ်တဂၤန့ၣ် မ့ၢ်ဝဲဒၣ်လၢ ပှၤမၤပံာ်မ့ၣ်အူမးနီၤ, ပှၤမၤပံာ်မ့ၣ်အူဖိအခိၣ်မးနီၤ, အမံၤလၢ ဦးမြင့်အောင် နီၤ. ပှၤလၢဟဲပိာ်အခံန့ၣ် အဝဲဒၣ်ပှၤပိာ်မုၣ်တဂၤပၣ်ဃုာ်ဝဲဒၣ် KNDO သ့ၣ်တဖၣ်ဖီၣ်ဃုာ်ဝဲခဲလၢာ်န့ၣ်လီၤနီၤ. ဒီးစးထီၣ်ဖဲလါ January အသီ 10 နီၤ, အိၣ်ဝဲဒၣ်လၢဝ့ၢ်တကူၣ် ဟဲဒၣ်လၢကီၢ်သီနီၤ, ဟဲဒၣ်လၢကျဲမုၢ်ဖးဒိၣ်ညါန့ၣ် ဟဲဝဲဒၣ်ဒီးအနီၢ်ကစၢ်ကါမးနီၤ, အ့စံဂါနီၤ, ဟဲဒုးဝဲဖဲဘျ့ကီၢ်ရ့ၣ် ပလီဝ့ၢ်ဒီးပလီဝ့ၢ်အဘၢၣ်စၢၤနီၤ. တၢ်လီၢ်ဒီးန့ၣ် ပဝဲဒၣ် KNDO ဖဲန့ၣ် နုာ်လီၤသမံသမိးတၢ်ဆၢကတီၢ်ဒီးထံၣ်ချုးဝဲဒၣ်ဒီး ဖီၣ်န့ၢ်လီၤနီၤ. KNDO န့ၣ်မ့ၢ်လၢသုးရ့ၣ်နွံနီၤ အသုးဒ့ယဲၢ် အပှၤသ့ၣ်တဖၣ်ဖီၣ်န့ၢ်ဝဲဒၣ်န့ၣ်လီၤနီၤ. ကန့ၣ်အသိးန့ၣ် ဘၣ်ဃးလၢပှၤမၤပံၣ်မူၣ်ဖိတဂၤအံၤန့ၣ် အဝဲဒၣ် အဖိန့ၣ်ဒၣ် အကဲဝဲဒၣ်သုးခိၣ်နီၤ, ခဲအံၤအဖိန့ၣ်ကဲသုးခိၣ်လီၤဘၣ်မူဒါလၢ ရခၢၣ်ကီၢ်စဲၣ်တပၤနီၤ, အမံၤလၢသုးခိၣ်စိသူအီၤနီၤ, အကစၢ်နာ်က့န့ၣ် မၤတၢ်လၢဒုၣ်ဒါသုးမီၤစိရိၤတၢ်ဖံးတၢ်မၤနီၤ, ပစံးကွၢ်လၢ phone ပှၤန့ၣ်နီၤ တၢ်မၤနီၣ်မၤဃါန့ၣ်, ကန့ၣ်အသိးတၢ်တဂၤအံၤန့ၣ် ပတပျဲလီၤညီညီဘၣ်တဒၣ်, မ့ၢ်ဝဲဒၣ်လၢ ပဝဲဒၣ် အဝဲဒၣ် KNDF အသုးရ့ၣ် အသုးရ့ၣ်ခိၣ်နီၤ, အမံၤလၢကိးဘိဟူၣ်နီၤ, ကိးဘိဟူၣ်စံးဝဲဒၣ်န့ၣ်လီၤနီၤ. မ့မ့ၢ်လၢတၢ်ပိာ်မုၣ်အဂၤန့ၣ်ခီန့ၣ်ဒၣ် တၢ်ကသမံသမိးဒံးမး, နာ်က့လီၤလီၤဆဲးဆဲးခဲန့ၣ် တၢ်တပျဲလၢၤဝဲဒံးဘၣ်နီၤ, ပှၤခိသမံသမိးလၢ သ့ၣ်ညါဘၣ်တၢ်အဆၢ လီၤတံၢ်လီၤဆဲးန့ၣ် တၢ်ကပျဲလီၤမးနီၤ, လၢအဝဲဒၣ် ပဝဲဒၣ်တၢ်သိၣ်တၢ်သီတၢ်မး Geneva Convention အိၣ်အသိးန့ၣ် အံးထွဲကွၢ်ထွဲဝဲမုၢ်မုၢ်နီၢ်နီၢ်လီၤနီၤ, နာ်က့ခဲန့ၣ် တၢ်တပျဲလၢၤဝဲဒံးဘၣ်နီၤ. တၢ်ကစီၣ်န့ၣ် ထံၣ်ဘၣ်ယၤဒၣ်ဖဲသုးက့လွံၢ်လီၢ်ကဝီၤနီၤ, တၢ်တဂၤအံၤန့ၣ် အိၣ်ဝဲလၢဝ့ၢ်တကူၣ် ဟဲထီၣ်လၢ အိၣ်လၢက့ၤလၢကီၢ်သီမးနီၤ. ကျဲမုၢ်ဖးဒိၣ် ဝ့ၢ်တကူၣ်ဒီးအဝဲဒၣ်ကီၢ်သီကျဲမုၢ်ဖးဒိၣ်န့ၣ်နီၤ, ဒုၣ်ဒါသုးမီၤစိန့ၣ် အဝဲဒၣ် ဒိၣ်စိဝဲန့ၣ် န့ၢ်ဝဲတၢ်လီၢ်တကိးတီၤဘၣ်နီၤ, ဘၣ်ဒီးတတီၤန့ၣ် အဝဲသ့ၣ်န့ၣ် ဒုၣ်ဒါသုးမီၤစိန့ၣ် ဆီလီၤသးနီၤ တၢ်သမံသမိးက့ၤ, ဘၣ်ဒီးတတီၤန့ၣ် အဝဲဒၣ် တၢ်ပၢဆှၢကရူၢ်တနုာ်လီၤသမံသမိးက့ၤမးနီၤ, ဝဲဒၣ်တၢ်ပၢဆှၢကရူၢ်န့ၣ် ဆီလီၤသးဒီး gate တအိၣ်မးနီၤ, အိၣ်လၢနုာ်လီၤသမံသမိးတဘျီတဘျီမးနီၤ. ကီၢ်သီဒီးဝ့ၢ်တကူၣ်ကျဲန့ၣ် အ့ ပြည်ထောင်စုလမ်းမကြီး ယၤန့ၣ်ဘၣ်နီၤ, အမှတ် 8 ပြည်ထောင်စုလမ်းမကြီး တၢ်ကျဲတဘိန့ၣ်လီၤနီၤ, ဝ့ၢ်တကူၣ်လဲၤသုးကီၢ်သီလဲၤသုးရနီ ကျဲမုၢ်ဖးဒိၣ်တဘိန့ၣ်လီၤနီၤ. ကန့ၣ်အသိးန့ၣ် ပှၤနုာ်လီၤသမံသမိးဒီး ဆၢကတီၢ်ဒီးတၢ်ချုးန့ၢ်အီၤဒီး ပှၤဖီၣ်န့ၣ်လီၤနီၤ. မ့ၢ်လၢပဝဲဒၣ် KNDO ပသးကရၢလၢသုးက့လွံၢ်နီၤ သုးရ့ၣ်နွံ အသုးဒ့ယဲၢ် အသုးဒ့ခိၣ်ဒီးအမံၤလၢကိးဘိဟူၣ်နီၤ, စံးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးကစးတဲဝဲလၢဘၣ်ဃးလၢ သုးက့ဃုနီၤ. ဝဲဒၣ်သုးက့ဃုနီၤ ဖဲ ဝီၢ်ရ့ၣ်န့ၣ် ပှၤကညီကိၣ်လၢဝီၢ်ရ့ၣ်န့ၣ် ယ့မးနီၤ, ပယီၤကိးဝဲလၢ ယ့ မြို့နယ် နီၤ. တဲဝဲဝီၢ်ရ့ၣ်ကီၢ်ဆၣ်အပူၤန့ၣ် တၢ်ဒုးကဲထီၣ်ဝဲဒၣ် ပယီၤသုးန့ၣ် ပံးတံၢ်ဃာ်ဝဲဒၣ် တၢ်စိာ်ထီၣ်စိာ်လီၤကသံၣ်ကသီဒီးတၢ်အီၣ်တၢ်အီနီၤ, တၢ်ကစီၣ်ပာ်ဖျါဝဲနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် သုးက့ဃုနီၤ ဝီၢ်ရ့ၣ်ကီၢ်ဆၣ် ကၠိလီနီၤ ဟီၣ်ကဝီၤပူၤန့ၣ် စးထီၣ်ဖဲလါယနူၤအါရံၤ 9 သီအနံၤန့ၣ် ပယီၤသုးကျိၤဟဲထီၣ်အဃိနီၤ တၢ်ဒုးကဲထီၣ်ဝဲဒၣ်အဖီခိၣ် ပယီၤသုးအံၤန့ၣ် ပံးဃာ်ဝဲဒၣ် တၢ်ကၠိၣ်ထီၣ်ကၠိၣ်လီၤ တၢ်အီၣ်တၢ်အီဒီး ကသံၣ်ကသီသ့ၣ်တဖၣ်အဂ့ၢ်န့ၣ် မူတၢ်ပၢၢ်ဆၢကရူၢ် MSRF ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. စးထီၣ်ဖဲအပူၤကွံာ် လါယနူၤအါရံၤ 9 သီန့ၣ်နီၤ လၢဝီၢ်ရ့ၣ်ကီၢ်ဆၣ် ကၠိလီဟီၣ်ကဝီၤပူၤန့ၣ် ဘၣ်ဃးတၢ်ဒုး တၢ်ကစီၣ်တၢ်အိၣ်သးန့ၣ် အိၣ်ဝဲဒ်လဲၣ်အဂ့ၢ်န့ၣ် မူတၢ်ပၢၢ်ဆၢကရူၢ် MSRF ပှၤကတိၤတၢ်ပၢ နံၤနဂၤ ပာ်ဂၢၢ်ပာ်ကျၢၤစံးဝဲဒၣ်န့ၣ်လီၤနီၤ. တရၣ်မ့ၢ်လီၤနီၤ စးထီၣ်ဖဲလါထီၣ် 9 သီအနံၤန့ၣ် တၢ်ဒုးကဲထီၣ်လၢ ခံခီခံကပၤအဘၢၣ်စၢၤန့ၣ် လၢခါခါအံၤန့ၣ် ဖဲမဟါနာ်က့န့ၣ် တၢ်ဒုးကဲထီၣ်ဒံးတဘျီဒံးနီၤ. မ့မ့ၢ်လၢတနံၤညါအံၤန့ၣ် ဘှ့ၣ်က့ၤတစဲးနီၤ ပယီၤသုးတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲဖးအါညါနီၤ. တနီၤန့ၣ် ပှၤတဲဝဲဒၣ်လၢအသံန့ၣ်ကအိၣ်လၢ 50 တုၤလၢ 60 ညါနီၤ. လၢကမၤလီၤတံၢ်အဂီၢ်န့ၣ် ပဃုသ့ၣ်ညါဘၣ်အဖၢမုၢ်အဂ့ၢ်န့ၣ်နီၤ အဝဲဒၣ် နံၤနဂၤ နံၤနဂၤန့ၣ် စံးဝဲဒၣ်န့ၣ်လီၤမးနီၤ. အဝဲဒၣ်တလၢာ်န့ၣ် အမံၤစးထီၣ်ခီၣ်ထံးလၢနံၤနီၤ. ဒီးတၢ်ကဲထီၣ်အဖီခိၣ်န့ၣ် ပယီၤသုးရ့ၣ်လၢအိၣ်ဆီလီၤသးဖဲဝီၢ်ရ့ၣ်ဟီၣ်ကဝီၤအပူၤအံၤန့ၣ် ခးလီၤဝဲကျိဖးဒိၣ်တပယူာ်ဃီအဃိနီၤ ကၠိလီသဝီ ကၠီမံၣ်ယီသဝီနီၤ ဃုာ်ဒီးနီၤ ဒူသဝီလၢအိၣ်ပူၤဖဲန့ၣ်တဖၣ်န့ၣ်နီၤ ပှၤကမျၢၢ်လၢ အကထိဘၣ်ဃ့ၢ်ထီၣ်ဝဲဆူမူကီၢ်သီဖါတံၢ်တၢ်ပၢဟီၣ်ကဝီၤဒီးနီၤ တၢ်လီၢ်လၢအဂၤအိၣ်ဝဲဒၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤနီၤ. ဒီးဒ်န့ၣ်အသိး တၢ်ဒုးကဲထီၣ်ဝဲအဃိန့ၣ်လၢ ယ့ဝ့ၢ်ပူၤနီၤ ဆူဒူသဝီအံၤန့ၣ်တဆီနီၤ ပယီၤသုးန့ၣ်ပံးဃာ်ဝဲဒၣ်တၢ်ကၠိၣ်ထီၣ်ကၠိၣ်လီၤတၢ်အီၣ်တၢ်အီဒီးကသံၣ်ကသီတဖၣ်အဃိနီၤ လီၢ်ကဝီၤကမျၢၢ်သ့ၣ်တဖၣ်ထံၣ်ဘၣ်ဝဲဒၣ်တၢ်ကီတၢ်ခဲအဂ့ၢ်န့ၣ် လီၢ်ကဝီၤပူၤနီၤ ကမျၢၢ်တဂၤစံးဝဲဒၣ်န့ၣ်လီၤနီၤ. အဝဲစံးဝဲလၢတၢ်ဒုးကဲထီၣ်အဃိန့ၣ် ပယီၤသုးတအဲၣ် ပှၤကၠိၣ်ထီၣ်ကၠိၣ်လီၤကသံၣ်ကသီဘၣ်န့ၣ်နီၤ ကန့ၢ်လၢ 5 သီလံနီၤ. ပှၤကၠိၣ်ထီၣ်ကၠိၣ်လီၤကသံၣ်ကသီတၢ်အီၣ်တၢ်အီတန့ၢ်ဘၣ်ဘျီနီၤ ပှၤသဝီဖိဒုးထံၣ်ဘၣ်ဝဲတၢ်ကီတၢ်ခဲန့ၣ် စံးဝဲဒၣ်န့ၣ်လီၤ. တကီၢ်ခါအံၤနၤ ခီဖျိခံခီခံပှၤတၢ်ဒုးကဲထီၣ်အဃိ ပှၤကမျၢၢ်အဂၤ 400 ဘျဲၣ်လၢအဘၣ်ဃ့ၢ်တၢ်ဒုးအံၤန့ၣ်တဖၣ်နၤ ဒ်သိးကဒိးန့ၢ်ဘၣ်ဝဲဒၣ်တၢ်အီၣ်တၢ်အီဒီးကသံၣ်ကသီတၢ်ဆီၣ်ထွဲမၤစၢၤအဂီၢ်န့ၣ်နၤ တၢ်ထွဲမၤနီၣ်စရီဝံၤတၢ်ဟ့ၣ်လီၤမၤစၢၤ ဆီၣ်ထွဲဆိဝဲလၢ ဟုသးနီၤ သဝီညၣ်ဒၢဃုာ်ဒီးနီၤ တၢ်အီၣ်တၢ်အီလၢအဂၤတဖၣ်အိၣ်ဝဲအဂ့ၢ်န့ၣ်နၤ MRDC Mon Relief and Development Center နီၤ စံးဝဲဒၣ်န့ၣ်လီၤနီၤ. လၢန့ၣ်အမဲာ်ညါနီၤ တကီၢ်ခါအံၤန့ၣ် လၢဝီရ့ၣ်ကီၢ်ဆၣ် တၢ်ဆါဟံၣ်ဖးဒိၣ်န့ၣ်စ့ၢ်ကီးနီၤ ပယီၤသုးလၢအသံဒီးနီၤ အဘၣ်ဒိဘၣ်ထံးကူစါယါဘျါအသးအိၣ်ဝဲဒၣ်လၢ အါမးလဲၣ်နီၤ ခီဖျိပယီၤသုးအံၤန့ၣ် လၢန့ၣ်အမဲာ်ညါတကီၢ်ခါအံၤန့ၣ် ဖဲဝီရ့ၣ်ကီၢ်ဆၣ်တၢ်ဆါဟံၣ်ဖးဒိၣ်အပူၤန့ၣ်နီၤ လၢသုးမီၤစိရိၤသ့ၣ်တဖၣ်န့ၣ်နီၤ တၢ်သံတၢ်ဘၣ်ဒိဘၣ်ထံးအိၣ်အဃိန့ၣ် လဲၤကူစါယါဘျါအသးဝဲတၢ်ဆါဟံၣ်ဖးဒိၣ်န့ၣ်နီၤ ခီဖျိပယီၤသုးအံၤန့ၣ် သံဝဲအါအဃိဒီး ဖဲလါ January 10 သီနံၤန့ၣ် အကဘီယူၤန့ၣ် ဟဲတၢၤလီၤဝဲဒၣ် ပေါင် 500 မ့ၣ်ပိၢ်တဘျီဒ်အဂ့ၢ်န့ၣ် NSRF နီၤ မုၣ်ကီၢ်သီဖါတံၢ်အသုးမုၢ်ဒိၣ်စံးဝဲဒၣ်န့ၣ်လီၤနီၤ. တၢ်ကစီၣ်န့ၣ် ပဒုးပတဲလံနီၤ ဘၣ်ဆၣ်ဖဲန့ၣ်တဲလၢ ပှၤဒုးတၢ်န့ၣ် ပာ်ဖှိၣ်မၤသကိးမးနီၤ တၢ်ကစီၣ်န့ၣ် ပှၤတဲဝဲလၢကလံၤကျါအိၣ်ဒီဒူၣ်နီၤ လၢတၢ်ကစီၣ် အဝဲဒၣ်ပယီၤပှၤကျိာ်သန့လၢ တၢ်ပၢၢ်ဆၢကရူၢ်တဘၣ်နီၤ အတၢ်သံန့ၣ် ဖဲန့ၣ်အခါတဲဝဲ 70 ညါခါန့ၣ် ပာ်ဖျါ 50 တုၤလၢ 60 နီၤ လၢတလဲၤဟီၣ်ကဝီၤဘၣ်တဲနီၤ ကန့ၣ်အသိးတလဲၤနာ်က့ စးထီၣ်တၢ်ဒုးဒ်ယမးနီၤ တကဘၣ်ဒုးဝဲယဲန့ၣ်နီၤ ထီၣ်သ့ခူထီၣ်သ့ဝဲမ့ၢ်တန့ၢ်ဘၣ်ဒီး ဒုၣ်ဒါသုးမီၤစိရိၤအသုးကျိၤမ့ၢ်န့ၣ် အိၣ်ခိးတံၢ်ဃာ်အဃိဒီး ယွၤန့ၣ်မ့ၢ်ပိၢ်ဒီးခးယဲန့ၣ်ဒီး တၢ်သံမ့ၢ် 59 ညါ ပှၤတစှၤဘၣ်နီၤ ကန့ၣ်အဃိတၢ်ဟူးတၢ်ဂဲၤလၢ ဟီၣ်ကဝီၤလၢအဂၤသ့ၣ်တဖၣ်န့ၣ် ပှၤဟူးပှၤဂဲၤပှၤမၤသကိးဝဲမးနီၤ ပဝဲဒၣ် ကညီကီၢ်စဲၣ်ဒီးတလၢၤကီၢ်စဲၣ်နီၤ ကဲဘူးတံၢ်လိာ်သးမးနီၤ ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်ဖးဒိၣ်န့ၣ် အိၣ်ဝဲဖဲမီၣ်လမၠဲၣ်နီၤ အရှေ့တောင်တိုင်းစစ်ဌာနချုပ်နီၤ မုၢ်ထီၣ်ကလံၤထံး ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်ဖးဒိၣ်နီၤ အိၣ်ဆီလီၤသးဖဲမီၣ်လမၠဲၣ်န့ၣ်နီၤ အိၣ်ဝဲဖဲန့ၣ်တတီၤနီၤ ကန့ၣ်အသိးန့ၣ် ပဝဲဒၣ်ပှၤသ့န့ၢ်တဘျုးတီၤပှၤလီၢ်ကဝီၤဒီး ဝဲတဖၣ်န့ၣ် ပမ့ၢ်ပာ်ဖှိၣ်မၤသကိးဒီး တလၢၤတဖုဒီး ဝဲဒၣ်တဖုဒီး သုးတြိၤဖးဒိၣ်န့ၣ် ကဘၣ်သ့ဝဲဒၣ်န့ၢ်ကဲမးနီၤ သ့မ့ၢ်န့ၢ် အဂီၤလီၢ်အကျဲမုၢ်န့ၣ် ဘၣ်သ့ဆိလၢသုးတြိၤန့ၣ် လၢနတဲလၢဖးအါလၢနပှၤသုးသ့ၣ်တဖၣ်န့ၣ် တလိၣ်သ့ဘၣ်နီၤ သ့ဆိလၢသုးတြိၤဖးဒိၣ်မုၢ်န့ၣ် လၢနကျါန့ၣ် အကစၢ်ကဂုၤအခံ automatic လၢၤဘၣ်ဒီးနီၤ အဝဲန့ၣ်မ့ၢ်လၢ သုးက့ဃုလီၢ်ကဝီၤမးနီၤ တလၢၤကီၢ်သီဖါတံၢ်အသုးမုၢ်ဒိၣ်ဒီး ပဝဲဒၣ်ပၣ်ဃုာ်ဘၣ်န့ၣ် ပၣ်ဒီးယ့ဘျူးနီၤ အ post လီၤဂီၤန့ၣ် ပၣ်ဃုာ်ဒီးယ့ဘျူးအီၤမးနီၤ အဝဲန့ၣ်မ့ၢ်တၢ်ကစီၣ်လၢအမုာ်စ့ၢ်ကီးန့ၣ်လီၤနီၤ ဒီးတၢ်ကစီၣ်ခဲလၢာ်တဟါညါအိၣ်ပှဲၤလၢ စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်အံၤ ပဆူလၢကီမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.